ဒီပုၢ်ဝဲၢ်ပှၤဒိကနၣ်တၢ်ဖိခဲလၢာ်သ့ၣ်သုဧၢ, အဆိမ်သုကဘၣ်အမုာ်ထီဘိကိးဂၤဒဲးတက့ၢ်. တၢ်ကစီၣ်လၢသုကနၢ်ဟူဘၣ်အီၤခဲအံၤမ့ၢ်ဝဲဒၣ် KNU မုၢ်တြီၢ် news န့ၣ်လီၤ. ဝံသးစူၤအိၣ်ခိးဒိကနၣ်ဘၣ်တက့ၢ်. န့ၣ်လၢက့ၤလီၤ. တနံၤညါအံၤ တၢ်ကစီၣ်လၢယကဒုးသ့ၣ်ညါသုန့ၣ် အိၣ်ဝဲဒၣ်ခံခါ, တၢတခါန့ၣ် ပယီၤသုးဒွဲၣ်အူဝဲ ဒူဖိသဝီဖိအဟံၣ်, ခံခါတခါန့ၣ် ပယီၤသုးခးလီၤကျိဖးဒိၣ်လၢဒူသဝီပူၤ. ဖဲလါမးရှးထီၣ် 31 သီ 2022 နံၣ်အနံၤန့ၣ် ပယီၤသုးဒွဲၣ်အူဝဲဒၣ် ဒူဖိသဝီဖိအဟံၣ်ယဲၢ်ဖျၢၣ်, သဝီဖိလၢပှၤဒွဲၣ်အူအဟံၣ်တဖၣ်န့ၣ်မ့ၢ်ဝဲဒၣ်, တၢန့ၣ် စီၤဖိရှါ, ခံန့ၣ် နီၢ်အ့သး, သၢန့ၣ် စီၤမံအီၣ်, လွံၢ်န့ၣ် စီၤကၠီညိၣ်, ယဲၢ်န့ၣ် စီၤကၠီနံၤထိတဖၣ်န့ၣ်လီၤ. ဒီးဖဲလါအ့ဖြ့ၣ်ထီၣ် 1 သီ ဖဲလါအ့ဖြ့ၣ်ထီၣ် 1 သီန့ၣ် ပယီၤသုးခးလီၤဝဲဒၣ်ကျိဖးဒိၣ် ဖဲနါခိၣ်ခံသဝီ, နါခိၣ်ခံကရူၢ်ယဲၢ်ဖျၢၣ်, ဒီးခးလီၤကဒီးဝဲလၢ မဲၢ်ကလီၢ်တကပၤ နါခိၣ်ခံကရူၢ်ယဲၢ်ဖျၢၣ်န့ၣ်လီၤ. ဒီးကျိဖးဒိၣ်လၢအခးလီၤဝဲတဖၣ်တခီန့ၣ်မ့ၢ်ဝဲဒၣ် လၢမဲၢ်ကလီၢ်တကပၤန့ၣ် ခးလီၤဝဲဒၣ် 122 န့ၣ် ယဲၢ်ဖျၢၣ်, ဒီး လၢနါခိၣ်ခံသဝီတခီန့ၣ် ခးလီၤဝဲဒၣ် 120 န့ၣ် ယဲၢ်ဖျၢၣ်စ့ၢ်ကီးန့ၣ်လီၤ. ဒီးလၢ မၤထီကရူၢ် ဃိးကျါသဝီစ့ၢ်ကီး ခးလီၤဝဲဒၣ် 11 ဖျၢၣ်န့ၣ်လီၤ. ဒီးကီၢ်ဆၣ်တခီန့ၣ် မ့ၢ်ဝဲဒၣ် ဒွဲၣ်လိကီၢ်ဆၣ်န့ၣ်လီၤ. ဒီးပသ့ၣ်ညါဘၣ်စ့ၢ်ကီးလၢ ပယီၤကဘီယူၤတဖၣ် ဟဲဆှၣ်စ့ၢ်ကီးတၢ် ကိးနံၤဒဲးဃၣ်ဃၣ်န့ၣ်လီၤ. တနံၤညါအံၤ တၢ်ကစီၣ်လၢယဒုးသ့ၣ်ညါသုန့ၣ်မ့ၢ်ဒၣ်ပှဲၤလီၤ. မ်ပှၤဒိကနၣ်တၢ်ဖိကိးဂၤဒဲး ဘၣ်မုာ်န့ၣ်တက့ၢ်.